ဂီၤနံၤဟါနၤလၢအဂ့ၤ ပှၤဖိခဲလၢာ်ခဲဆ့, ပှၤသးသမါခဲလၢာ်, တနံၤညါဒုးသ့ၣ်ညါသုတၢ်ကစီၣ်တခါ ခံခါမ့ၢ်နီၤ. တၢ်ကစီၣ်ခီၣ်ထံးတခါန့ၣ်လၢအဝဲခ့ယုၢ်သုးကျိၤလၢ အဝဲသုးက့ဃုတကပၤန့ၣ်နီၤ ဖီၣ်န့ၢ်ဝဲဒၣ်သုးမီၤစိရိၤ တၢ်မဲာ်ချံတဂၤ, သုးမီၤစိရိၤတၢ်မဲာ်ချံတဂၤအံၤန့ၣ် ပှၤပာ်အီၤဖဲ အဝဲ ပှၤဟဲပာ်အီၤဖဲတၢ်လီၢ်ဖဲန့ၣ်လၢကဲဝဲဒၣ်လၢ အဝဲပ့ၤဆှါခိၣ်မး ပ့ၤဆှါခိၣ်, ဒီးကဲဝဲဒၣ်လၢအယၤကၤဘိ ခီပညီကဲဒၣ်သုးခိၣ်ယီၤမးလၢ အလီၢ်လၤဒ်သုးခိၣ်ယီၤမး လၢမ့ၢ်လၢ အဝဲမူဒါဒီးဒ်သိးလၢ ပ့ၤဆှါခိၣ်မးနီၤ. ဒီးအဝဲ ခီဖျိလၢ ဟဲဒီးဘၣ်တၢ်ဖီၣ်လၢ အဝဲ ခ့ယုၢ်သုးကျိၤဖဲန့ၣ်ဒီး အဝဲ တၢ်စံးအီၤဒီးတၢ်မၤန့ၢ်စ့ၢ်ကီးဒီးအကျိဖုၣ် ဒီးအလီၢ်လၤစ့ၢ်ကီးန့ၣ်လီၤ. အဝဲမ့ၢ်ဝဲဒၣ် အဝဲတၢ်ကစီၣ်တၢတခါလၢ တနံၤညါလၢယပာ်ဖျါထီၣ်ဒီးယပာ်လီၤသုကစ့ၢ်ကီး တၢ်ဂီၤလၢအဝဲ အလီၢ်လၤဒီးကျိလၢအမၤန့ၢ်ဝဲ ခီပညီကျိလၢအဟဲကၠီၣ်ဝဲသ့ၣ်တဖၣ်မး အဝဲမ့ၢ်ဝဲဒၣ် အဝဲသုးခိၣ်ယီၤတဂၤလၢပယီၤပ့ၤဆှါခိၣ် သုးခိၣ်ယီၤတဂၤ ပာ်ဃုာ်ဒီးလံာ်လဲၢ်ဒီးအမံၤသးမၤပှဲၤတ့ၢ်ခဲလၢာ်ခဲဆ့ ပာ်ဃုာ်ဒီးကျိဒီးဝၣ်ခဲလၢာ်ခဲဆ့မးနီၤ. အဝဲမ့ၢ်တၢ်ကစီၣ်တၢတခါ ဒီးတၢ်ကစီၣ်ခံခါတခါန့ၣ်နီၤ အဝဲ မ့ၢ်ဒၣ်လၢ စကဲတဲလၢနုာ်တကပၤန့ၣ်မးနီၤ အဝဲသုးမီၤစိရိၤသ့ၣ်တဖၣ်န့ၣ် အဝဲဟး ခီပညီ ဟး ပှၤထံဖိကီၢ်ဖိကျါ ဟးလိဒူဖိသဝီဖိ ဟးအီၣ်ဟုၣ်ဝဲဒၣ် ဟးဟံးန့ၢ်ဆူၣ်ဝဲဒၣ် ထူလွဲ ဟးဟံးန့ၢ်ဆူၣ် ခီပညီ ဟုၣ်ဝဲဒၣ်ဟံးန့ၢ်ဆူၣ်ဝဲလီၤမး ထူလွဲသ့ၣ်တဖၣ်လၢဟံးန့ၢ်ဝဲဒၣ်လၢ အဝဲထံဖိကီၢ်ဖိအအိၣ်န့ၣ်နီၤ. ဝံၤဘျီဒီးဖဲ လဲၤတၢ်ဟဲက့ၤဆၢကတီၢ်ဒီး အဝဲဘၣ်တၢ်ခးအီၤဒီး PDF နီၤ ဘၣ်တၢ်ခးဒီး PDF သ့ၣ်တဖၣ်ဒီးလၢ သုးမီၤစိရိၤလၢအသံတ့ၢ်သ့ၣ်တဖၣ် တၢ်ဃိလၢထၢၣ်ပူၤန့ၣ် ဟးကၠီၣ်ထဲပှၤ တၢ်ထူးတၢ်တီၤ ကၠီၣ်ထဲ ကမျၢၢ်တၢ်ထူးတၢ်တီၤ ကမျၢၢ်အသံၣ်ဖဲသ့ၣ်တဖၣ် အဃိသတးန့ၣ် ပှၤသ့ၣ်တဖၣ်ကဲထီၣ်က့ၤတမျးလီၤမးနီၤ. သုးမီၤစိရိၤဒုးကဲလီၤတမျးဂ့ၤလီၤ အဃိသတးန့ၣ် ဟးတမျးဂ့ၤလီၤ ထံဖိကီၢ်ဖိ ဟံးလီၤထံဖိကီၢ်ဖိတၢ်ထူးတၢ်တီၤ ဟံးထီၣ်ထံဖိကီၢ်ဖိတၢ်လံၤ ဟးဒွဲၣ်အူလီၤထံဖိကီၢ်ဖိအဟံၣ်ဃီဒူသဝီ မၤဖှီၣ်လီၤယာ်လီၤထံဖိကီၢ်ဖိအဝဲသ့ၣ်ခီဒီးအီၣ်ဟုၣ်ဝဲ ဝံၤလီၤဒီးက့ၤသူအီၣ်သူအီဝဲလီၤနီၤ. ခဲကဲဘၣ်တၢ်ခးသံအဃိသတးဒီး တၢ်သ့ၣ်တဖၣ်အံၤတၢ်ထံၣ်န့ၢ်က့ၤအီၤလီၤ.